ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤဒီး လါ February ထီၣ်ဝဲ 15 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ်လၢ ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် အစးထီၣ်မၤဝဲဒၣ် ကလံၤတၢ်ဒုးသုး အထူစစ်ဆင်ရေးနီၤ, တၢ်ဒုးသုးလၢအပတီၢ်ထီနီၤ, စးထီၣ်မၤဝဲလံနီၤ, အတၢ်ကစီၣ်ပာ်ဖျါန့ၣ်လီၤ. တ ချင်း ကရင်နီ ကချင်နှင့် ကရင်ပြည်နယ်တို့ကို လေကြောင်းဖြင့် ဗုံးကြဲတိုက်ခိုက်သည့် အထူးစစ်ဆင်ရေး စတင် နေ့ရောညပါ အချိန်မရွေး လေကြောင်းတိုက်ခိုက်မှုများ ရှိလာနိုင်၍ ပြည်သူများ သတိထားကြရန် လိုအပ် မ့ၢ်ဝဲဒၣ် ခၠ့ၣ်ကီၢ်စဲၣ်န့ၣ် ကရ့ၣ်နံၤကီၢ်စဲၣ် ကခ့ၣ်ကီၢ်စဲၣ်ဒီးပဝဲဒၣ်ကညီကီၢ်စဲၣ် ကီၢ်စဲၣ်လွံၢ်ဘ့ၣ်ပူၤန့ၣ် ဒုၣ်ဒါသုးမီၤစိရိၤန့ၣ် ကမၤဝဲကလံၤတၢ်ဒုးသုးနီၤ, ဟဲကဒုးထီၣ်ကဘီယူၤန့ၣ် ကမၤဝဲအထူစစ်ဆင်ရေးနီၤ, တၢ်ဒုးလၢပတီၢ်ထီနီၤ, စးထီၣ်ဝဲဒီး ကဘီယူၤသ့ၣ်တဖၣ်န့ၣ် ကဟဲတၢၤလီၤဝဲဒၣ်မ့ၣ်ပိၢ်မုၢ်ဆါမုၢ်နၤသ့ဝဲအိၣ်ဝဲအဂ့ၢ်ဒီးနီၤ, ကမျၢၢ်ထံကီၢ်ဖိသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ပလီၢ်ပဒီနီၤ, တၢ်ကစီၣ်ပာ်ဖျါန့ၣ်လီၤနီၤ. တၢ်ကစီၣ်ဖီၣ်လီၤတနံၤညါနီၤ ရန်ကုန်ခေတ်သစ်မီဒီယာ February 15 သီ 2023 နံၣ်အနံၤနီၤ. ဒုၣ်ဒါသုးမီၤစိရိၤအၢသီတဖုအံၤန့ၣ် မ့ၢ်ဝဲဒၣ်လၢပဝဲဒၣ် ခ့ၣ်ကီၢ်စဲၣ်နီၤ, ခၠ့ၣ်ကီၢ်စဲၣ်, ကရ့ၣ်နံၤကီၢ်စဲၣ်, ကခ့ၣ်ကီၢ်စဲၣ်ဒီး ကညီကီၢ်စဲၣ်, ကီၢ်စဲၣ်လွံၢ်ဘ့ၣ်ပူၤန့ၣ် ကမၤဝဲဒၣ်ကလံၤတၢ်ဒုးနီၤ, ကဟဲထီၣ်ဒုးဝဲဒၣ် တၢ်ဒုးလၢအပတီၢ်ထီန့ၣ် ကစးထီၣ်ဝဲလံနီၤ, စတင်နေပြီနီၤ, စးထီၣ်ဝဲလံအဃိန့ၣ်ဒီး သ့ၣ်ညါဘၣ်လၢတၢ်ကစီၣ်လၢအဝဲဒၣ်ဒုၣ်ဒါသုးမီၤစိရိၤအဂ့ၢ်ခီၣ်ထံးအသုးတၢ်ကစီၣ်န့ၣ်လီၤ. ဒီးဖဲလါ February 14 သီမုၢ်ဟါခီန့ၣ် ဆၢကတီၢ်န့ၣ် စးထီၣ်ဝဲဒၣ် လဲၤခးဝဲဒၣ်လၢကခ့ၣ်နီၤ, ခ့ၣ်နီၤ လၢဝဲဒၣ်ကညီကီၢ်စဲၣ်တပၤသ့ၣ်တဖၣ်နီၤ, ဟဲခးတၢ်ဒီးကဘီယူၤသ့ၣ်တဖၣ်န့ၣ် ဟဲတၢၤလီၤမ့ၣ်ပိၢ်အိၣ်ဝဲဒီးနီၤ, ကဘီယူၤန့ၣ် အဝဲအိၣ်တၢ်လီၢ်န့ၣ် အဓိကအိၣ်တၢ်လီၢ်န့ၣ် လၢပသိမ်လေတပ်နီၤ, လၢပသိမ်အဝဲဒၣ်ကဘီယူၤ အဝဲဒၣ်သုးကဘီယူၤပျီနီၤ, လၢနၢ်စးသုးကဘီယူၤပျီ ဒီး နေပြည်တော် အ့လာ သုးကဘီယူၤပျီဒီး မန္တလေး တဒါအူ ကဘီယူၤပျီဒီး မှော်ဘီလေတပ်နီၤ, အဝဲဒၣ်သုးကဘီယူၤပျီသ့ၣ်တဖၣ်န့ၣ် စးထီၣ်ဖဲမဟါမုၢ်ဟါလီၤန့ၣ် တၢ်ဝဲဒၣ် ဖဲ 14 သီမုၢ်ဟါလီၤနီၤ, ယူၤထီၣ်ဝဲတဘျီဃီန့ၣ် လဲၤတၢၤဝဲမ့ၣ်ပိၢ်လၢတၢ်လီၢ်ဖဲ ပဝဲဒၣ်ကီၢ်စဲၣ်လွံၢ်ဘ့ၣ်အပူၤန့ၣ် သ့ၣ်ညါဘၣ်န့ၣ်လီၤ. ကဘီယူၤပျီန့ၣ် သူဝဲဒၣ်န့ၣ်လၢ ဧရာဝတီတိုင်းနီၤ, ပုသိမ်လေတပ်နီၤ, အိၣ်လၢ ဧရာဝတီကီၢ်ဒိၣ်တပၤန့ၣ် ပုသိမ်လေတပ်, နၢ်စးဂီၤန့ၣ် အိၣ်ဝဲလၢ ရှမ်းပြည်နယ်နီၤ, လၢယိၤဒိၣ်ကီၢ်စဲၣ်တပၤ, တဘျီဝဲဒၣ် နေပြည်တော် အ့လာလေတပ်န့ၣ် ဖဲ နေပြည်တော်န့ၣ်နီၤ, မန္တလေး တဒါအူလေတပ် ဖဲမန္တလေး အသုးကဘီယူၤပျီတတီၤ, ဒီးမှော်ဘီ အဝဲဒၣ်ဝ့ၢ်တကူၣ်ပူၤ အဝဲဒၣ်သုးကဘီယူၤပျီ တၢ်လီၢ်တဘျုးတီၤညါနီၤ, သ့ၣ်တဖၣ်န့ၣ်သူဝဲန့ၣ်လီၤနီၤ. ခဲအံၤန့ၣ် ဝ့ၢ်တကူၣ် မှော်ဘီ သူဝဲလၢမှော်ဘီနီၤ, မ့မ့ၢ်လၢအဝဲဒၣ် မကွေးဒီးဝဲဒၣ် မကွေးဒီးဝဲဒၣ်တီအူ အကဘီယူၤသုးကဘီယူၤပျီန့ၣ် သူဝဲတဘူၣ်ဘၣ်နခါန့ၣ်, ဘၣ်နၤလၢမကွေးဒီးပလဲၤခးခဲအံၤ ယူၤဝဲမးတဘူၣ်လၢၤဘၣ်ဒီးဖဲမကွေးန့ၣ်ဝဲဒၣ်, ပျံၤဃုာ်ဝဲဒၣ်တၢ်လၢဒီးဝဲဒၣ်တီအူနီၤ, ဒီးတီအူဒီးမကွေးန့ၣ် အဆဲးလၢသးမးနီၤ, ကဲဘူးတံၢ်တသးဒီး မကွေးတိုင်းဒီးဝဲဒၣ် အဝဲဒၣ် ပဲခူးတိုင်းမးနီၤ, တၢ်တီအူန့ၣ် ပဲခူးတိုင်းမးနီၤ, အတၢ်ကဲဘူးတံၢ်တသးအဃိန့ၣ် အကဘီယူၤပျီသိဝဲန့ၣ် သိဝဲန့ၣ် သိဝဲကဘီယူၤပျီဖဲယံာ်ယံာ်နီၤ လၢပုသိမ် လၢယိၤဒိၣ်ကီၢ်, ဖဲကီၢ်ပယီၤခီၣ်သးဒီးဝဲလၢမန္တလေးဒီးမှော်ဘီန့ၣ်, မန္တလေးမှော်ဘီဒီးတပူၤဃီန့ၣ် မ့ၢ်တဲန့ၣ်နီၤ ဒီး နေပြည်တော်န့ၣ် အိၣ်ဝဲသၢတီၤန့ၣ် ကီၢ်ပယီၤခီၣ်သးနီၤ, အသိဝဲဒၣ်ကဘီယူၤပျီသ့ၣ်တဖၣ်န့ၣ် ကဟဲခးလီၤဝဲဒၣ်လၢဝဲဒၣ်ကညီ အတၢ်ကီၢ်စဲၣ်လွံၢ်ဘ့ၣ်ပူၤန့ၣ် တၢ်စးထီၣ်ဝဲလံနီၤ, တၢ်စးထီၣ်ဝဲလၢမဟါ 14 သီဟါလီၤခီလံနီၤ, ကဲန့ၣ်ကဘီယူၤဟဲခးတၢ်န့ၣ် ပှၤသ့ၣ်ညါမးနီၤ, တခါလံနာ်က့ဟဲဆှၣ်တၢ် သုးက့ယဲၢ်ဟီၣ်ပူၤန့ၣ် ပှၤတဲလၢကလံၤကျါမနီၤ မးတၢ်ကစီၣ်နီၤ, ကဘီယူၤဟဲဆှၣ်ကီးတၢ်ရၤမးတၢ်, ကဲန့ၣ်အဃိန့ၣ် ထံဖိကီၢ်ဖိကမျၢၢ်ထံဖိသၣ်မး ဘၣ်အိၣ်ဒီးတၢ်ပလီၢ်ပဒီနီၤ, ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် အဝဲတၢ်ကစီၣ်န့ၣ် ဟးလီၤလံမး တၢ်ကစီၣ်န့ၣ် မ့ၢ်လၢ အဝဲဒၣ်မ့ၢ်အီၤလၢအသုးတၢ်ကစီၣ်လီၤနီၤ, ပှၤသ့ၣ်ညါအဃိဒီးပှၤတဲပၠးဘၣ်န့ၣ်လီၤနီၤ. တဲဝဲမုၢ်နၤမုၢ်ဆါနီၤ ကဘီယူၤသ့ၣ်တဖၣ်န့ၣ် ကဟဲတၢၤလၢမ့ၣ်ပိၢ်အိၣ်ဝဲအဃိဒီးနီၤ ကဘၣ်အိၣ်ဒီးတၢ်ပလီၢ်ပဒီန့ၣ်လီၤနီၤ. မ့ၢ်ဝဲဒၣ်လၢအထူစစ်ဆင်ရေးမး, မ့ၢ်ဝဲလၢအဝဲဒၣ် တၢ်ဒုးလၢအဝဲဒၣ်အပတီၢ်ထီအဃိန့ၣ်ဒီး အဝဲဒၣ်ကဟဲခးဝဲဒၣ်တၢ်ဒီးကဘီယူၤန့ၣ် ခီခီခါခါနီၤ အဘျီအါအါဂီၢ်ဂီၢ်န့ၣ် ဟဲခးဝဲသ့မးနီၤ, အကြိမ်များစွာ ပစ်ခတ်တိုက်ခိုက်မှု ရှိပါလိမ့်မယ် ကအိၣ်ဝဲန့ၣ်လီၤ. ကန့ၣ်အဃိန့ၣ် သ့ၣ်ညါဘၣ်လၢအဝဲဒၣ် ဒုၣ်ဒါသုးမီၤစိရိၤအသုး အဝဲဒၣ်ကလံၤဒုးသုး အဝဲဒၣ်သုးတၢ်ကစီၣ်သ့ၣ်တဖၣ်တဲပၠးဝဲဒီးပှၤသ့ၣ်ညါန့ၣ်လီၤနီၤ. ဒီးမင်းအောင်လှိုင် မင်းအောင်လှိုင်အံၤနီၤ အကမၤတဲာ်ဝဲဒၣ် PDF ဒီး PDF နီၤ PDF ဒီးဝဲဒၣ်ကမျၢၢ်တၢ်ဒီသဒၢသုးမုၢ်သံၣ်အဂံၢ်အဘိန့ၣ်နီၤ အဝဲဒၣ်တၢ်ဆူၣ်ထီၣ်ဒိၣ်ထီၣ်အဃိန့ၣ် ဒ်သိးဝဲဒၣ်ဂံၢ်ဘိကတဲာ်အဃိန့ၣ် အဝဲအဓိကထားဝဲဒၣ်လၢ ပာ်ဝဲဒၣ်အတၢ်ပနီၣ်ဒိၣ်တၢ်လၢဝဲဒၣ် အဝဲဒၣ်ကလုာ်ဒူၣ်သ့ၣ်အတၢ်လီၢ်တၢ်ကျဲမးနီၤ လက်နက်ကိုင် တိုင်းရင်းသားလက်နက်ကိုင် ဝဲဒၣ်ကလုာ်ဒူၣ်ဖီၣ်တၢ်စုကဝဲၤ ပဝဲဒၣ်တၢ်ပၢၢ်ဆၢဖိသ့ၣ်တဖၣ်မ့ၢ်လၢ EROs နီၤ ကန့ၣ်အဃိန့ၣ် ပဝဲဒၣ် ကလုာ်ဒူၣ်ဝဲဒၣ်ဖိသ့ၣ်တဖၣ်အံၤနီၤ အကမၤတဲဝဲဒၣ်အဂံၢ်က့ၤနီၤ ကမၤတဲပဂံၢ်နီၤ ကမၤစၢ်လီၤဝဲဒၣ် ပဂံၢ်ပဘါကန့ၣ်အဃိန့ၣ် ခါန့ၣ် အမၤသ့တမံၤလၢအဝဲဒၣ်ကဘီယူၤအဃိန့ၣ်နီၤ ကဟဲထီၣ်ဒုးဝဲဒၣ်ဒီးကဘီယူၤန့ၣ် ကဟဲထီၣ်ကဘီယူၤအဃိန့ၣ်နီၤ ဒ်သိးလၢပ PDF ဖိသ့ၣ်တဖၣ်န့ၣ် အဝဲဒၣ်အဂံၢ်အဘိ အဝဲဒၣ်သုတအိၣ်လၢၤဘၣ်မးနီၤ အတၢ်ဂံၢ်တအိၣ် ဂံၢ်တဘါတအိၣ်လၢၤဘၣ်န့ၣ် အကဟဲမၤကန့ၣ်အဃိန့ၣ်နီၤ ဟဲခးဝဲဒၣ်ကဘီယူၤအိၣ်ဝဲအဂ့ၢ်န့ၣ် မၤဟဲမၤဝဲဒၣ် အထူးစစ်ဆင်ရေးမးနီၤ တၢ်ဒုး တၢ်ဟဲထီၣ်ဒုးလၢအဝဲဒၣ်ပတီၢ်ထီအိၣ်ဝဲန့ၣ်ဒီး နဲၣ်လီၤဝဲတၢ်ကလုာ်ဝံၤလံန့ၣ် သ့ၣ်ညါဘၣ်န့ၣ်လီၤ. ကန့ၣ်အဃိန့ၣ် ပဝဲဒၣ် EROs ပဝဲဒၣ်ဖီၣ်တၢ်စုကဝဲၤကရူၢ်ကရၢသ့ၣ်တဖၣ်ခဲလၢာ်နီၤ PDF သ့ၣ်ဝဲဒၣ် ကညီသုးမုၢ်ဒိၣ်ဂ့ၤ အဝဲဒၣ်ကချ့ၣ်သုးမုၢ်ဒိၣ်ဂ့ၤ ကရ့ၣ်နံၤသုးမုၢ်ဒိၣ်ဂ့ၤ အဝဲဒၣ်ခၠီသုးမုၢ်ဒိၣ်ဂ့ၤန့ၣ် ဘၣ်အိၣ်တၢ်တၢ်ပလီၢ်ပဒီ ကိးဂၤဒဲးလီၤ. ဒီးဒုၣ်ဒါသုးမီၤစိရိၤန့ၣ် ဖံးဝဲဒၣ်ခၠီကီၢ်စဲၣ်နီၤ ခၠီသုးမုၢ်ဒိၣ်မး CNF ဒီး CDF န့ၣ် အဝဲဒၣ် အတၢ်လီၢ်တၢ်ကျဲမ့ၢ်လၢအဝဲဒၣ် အိၣ်ဆီလီၤသးလၢသုးတၢ်လီၢ်တၢ်ကျဲသ့ၣ်တဖၣ်မးနီၤ သုးဝဲၤလီၢ်ခိၣ်သ့ၣ်တဖၣ်နီၤ ဒီး KIA အဝဲဒၣ်သုးဝဲၤလီၢ်ခိၣ်သ့ၣ်တဖၣ်ဒီး ပဝဲဒၣ် ကရ့ၣ် မ့ၢ်ဝဲဒၣ် ကချ့ၣ်မးနီၤ ကချ့ၣ်သုးမုၢ်ဒိၣ်အဝဲဒၣ် အသုးမုၢ်ဒိၣ်အတၢ်လီၢ်တၢ်ကျဲနီၤ အသုးဝဲၤလီၢ်ခိၣ်သ့ၣ်တဖၣ်ဒီး ပဝဲဒၣ်ကညီကီၢ်စဲၣ် ပဝဲဒၣ်ကညီသုးဝဲၤလီၢ်ခိၣ်သ့ၣ်တၢ်လီၢ်တၢ်ကျဲသ့ၣ်တဖၣ်ဒီး KNDF လၢကရ့ၣ်နံၤ သုးဝဲၤလီၢ်ခိၣ်သ့ၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ အကမၤဝဲလၢတၢ်ထီၣ်ဒုးလၢအပတီၢ်ထီအိၣ်ဝဲန့ၣ် ကဟဲတၢၤလီၤဒီးမ့ၣ်ပိၢ်အိၣ်ဝဲ အိၣ်ဝဲအဂ့ၢ်န့ၣ်နီၤ သ့ၣ်ညါဘၣ်န့ၣ်လီၤ. တၢ်ဟဲထီၣ်ဒုးအဝဲအံၤန့ၣ် ကသိၣ်ဝဲဒၣ်ကဘီယူၤအကလုာ် ကဘီယူၤအမျိုးအစားမးနီၤ ကဘီယူၤအကလုာ်သ့ၣ်တဖၣ်န့ၣ် ကမ့ၢ်ဒၣ်လၢ YAK 130 ဒီး Su 30 နီၤ FTC 2000G ဒီး A5 နီၤ ကဘီယူၤသ့ၣ်တဖၣ်န့ၣ် ကသူဝဲအဂီၢ်န့ၣ်နီၤ ဟဲသူဝဲလၢ တၢ်ဟဲထီၣ်ဒုးအဘျီဝဲအံၤန့ၣ် ကသူဝဲဒၣ် အိၣ်ဝဲအဂ့ၢ်န့ၣ်နီၤ ကဘီယူၤသန့အီၤန့ၣ် ကသူဝဲစိပတဲမိၢ်န့ၣ် နေပြည်တော် အ့လး ကဘီယူၤပျီနီၤ ရန်ကုန် မှော်ဘီ ကဘီယူၤပျီဒီး ပုသိမ် အဝဲဒၣ် သုးကဘီယူၤပျီဒီး မကွေး ခါခါကိးဖျါထီၣ်ဝဲ မကွေးကဘီယူၤပျီနီၤ ဒီးတဒါအူကဘီယူၤပျီဒီး မြစ်ကြီးနား ကဘီယူၤပျီ မိတ္ထီလာ ကဘီယူၤပျီ အကသူဝဲ ကသူဝဲဒၣ်ပၣ်ဃုာ်စ့ၢ်ကီးန့ၣ်လီၤ. အဝဲဒၣ်ကဘီယူၤပျီလၢအဘူးလိာ်သးလၢ အဝဲဒၣ်ကီၢ်စဲၣ်သ့ၣ်တဖၣ်န့ၣ် သူဝဲခဲလၢာ်နီၤ မှော်ဘီ ပုသိမ် မကွေး တဒါအူ ဒီးမြစ်ကြီးနား ကဘီယူၤပျီကသူဝဲခဲလၢာ်နီၤ လၢကချ့ၣ်ကီၢ်စဲၣ်ပၤနီၤ မိတ္ထီလာကဘီယူၤပျီဒီး အဝဲဖံဝူတကူၣ်ဒီးနီၤ မ့ၢ်ဝဲဒၣ် အမီၢ်လၢမ့ၢ်ကဘီယူၤပျီတအိၣ်ဘၣ်နီၤ ဝဲဒၣ်လၢ အရှေ့တောင်တိုင်း စစ်ဌာနချုပ် ကဘီယူၤပျီဒီးသူဝဲဘၣ်နီၤ တၢ်အဘူးလီၤ သူဝဲဖဲဒၣ်မှော်ဘီကဘီယူၤပျီန့ၣ် ယူၤထီၣ်ထံဖိဒီးတုၤခဲလၢာ်နီၤ မ့ၢ်တၢ်ယံၤ မ့မ့ၢ်လၢကီၢ်ပယီၤန့ၣ် မုၢ်ထီၣ်ဒီးမုၢ်နုာ်န့ၣ် နယူၤဝဲဘူးမးနီၤ မ့မ့ၢ်လၢထံခံတထၣ်ဒီးတၢ်ယံၤမးနီၤ တၢ်ဖးထီပျၢ်ဒီးကီၢ်ပယီၤနီၤ ကန့ၣ်အဃိန့ၣ် သူဝဲဒၣ်လၢ ဝဲဒၣ်လၢကယံၤမံၤန့ၣ်ဘၣ်န့ၣ် ကသူဝဲကဘီယူၤပျီန့ၣ် ဘၣ်တဲကလဲၣ် ဝဲဒၣ် မှော်ဘီနီၤ ကသူဝဲမှော်ဘီကဘီယူၤပျီဒီး နတဲလၢမကွေး သ့ၣ်န့ၣ် ဟဲဝဲဘူးလၢမးနီၤ တီအူမကွေးဒီးဘူးလိာ်သး ခဲတီအူကဘီယူၤပျီန့ၣ် ပာ်ဖျါဘၣ်နီၤ ဒီး ဒုၣ်ဒါသုးမီၤစိရိၤအံၤန့ၣ် ဖုအဝဲဒၣ်မၤထီထီၣ်ဝဲအသးသမူမးနီၤ အတၢ်ပၢတၢ်ပြးသးသမူန့ၣ် သက်တမ်း မၤအါထီၣ်ဝဲ 6 လါဆၢကတီၢ်ပူၤန့ၣ် ဝံၤလီၤန့ၣ် ဖဲ ဝဲဒၣ်တၢ်ယီၤထီၣ် ဆၢကတီၢ်ခဲအံၤန့ၣ် ကဟဲထီၣ်ဃာ်ဝဲဒၣ် ဝဲဒၣ် ကလုာ်ဒူၣ်ဖိသ့ၣ်တဖၣ်န့ၣ် ကအိၣ်န့ၣ် အတၢ်ပညိၣ်အိၣ်န့ၣ်နီၤ ကမၤဆူၣ်ထီၣ်ဝဲ ကမၤပိာ်မုၣ်မး ကမၤဆူၣ်ထီၣ်အါနမ့ၢ်အလီၢ်န့ၣ် အဝဲဒၣ်ပျံၤထီၣ်ဘၣ်အသးဝံၤလံန့ၣ်လၢ ဟီၣ်ခိၣ်မဲာ်ဖံးခိၣ်သ့ၣ်တပၤနာ်က့န့ၣ် အဝဲထုးထီၣ်ဝဲဒၣ်ဒီး စစ်အုပ်ချုပ်ရေးနီၤ သုးတၢ်ပၢတၢ်ပြးလၢ martial law န့ၣ် ကီၢ် အဝဲဒၣ်ကီၢ် အဝဲဒၣ် ကီၢ်ဆၣ် ကီၢ်ဆၣ်န့ၣ် အိၣ်ဝဲဒၣ် 37 ဘ့ၣ်မးနီၤ ကီၢ်ဆၣ် 37 ဘ့ၣ်လံနီၤ ဒီး PDF ဖိဒီးဝဲဒၣ်ကမျၢၢ်တၢ်ဒီသဒၢသုးမုၢ်သ့ၣ်တဖၣ်န့ၣ် ကမၤဝဲလၢအဂံၢ်ဘါတဲာ်န့ၣ် အတၢ်ပညိၣ်အိၣ်ဝဲဒီးသ့ၣ်ညါဘၣ်န့ၣ်လီၤ. ဒုၣ်ဒါသုးမီၤစိရိၤန့ၣ် အဝဲ မၤဆူၣ်ထီၣ်အဂံၢ်ဘါဖဲဝဲဒၣ်တၢ်ယီၤထီၣ်အံၤမးနီၤ နွံအူ ပှ့ၤန့ၢ်ယၤသံမး ဖဲဝဲဒၣ်တၢ်ယီၤထီၣ်သးန့ၣ် ကမၤဆူၣ်ထီၣ်ဝဲအဂံၢ်အဘါဒီးကဟဲဒုးဝဲဒၣ် PDF ဖိလၢအအိၣ်ဆီလီၤသးလၢဟီၣ်ကဝီၤလၢ အတၢ်ပညိၣ်ဝဲသ့ၣ်တဖၣ်န့ၣ် ထုးထီၣ်ဝဲဒၣ်ဒီး ဟီၣ်ခိၣ်မဲာ်ဖံးခိၣ်တပၤန့ၣ် အဝဲဒၣ်သုးတၢ်ပၢတၢ်ပြးနီၤ ဝ့ၢ်အီၤန့ၣ် အိၣ်ဝဲဒၣ် 37 ဖျၢၣ်မးနီၤ ကီၢ်ဆၣ် တမ့ၢ်ဝ့ၢ်ဘၣ် ကီၢ်ဆၣ် 37 ဘ့ၣ်န့ၣ် ကဟဲမၤတဲဝဲဒၣ် အဝဲဒၣ် PDF ဖိသ့ၣ်အဂံၢ်အဘါန့ၣ်နီၤ အတၢ်ပညိၣ်ဝဲဒီး သ့ၣ်ညါဘၣ်ဝဲန့ၣ်လီၤနီၤ. ဒီးလၢ ဘၣ်ဃးလၢ သုးတၢ်ကစီၣ်အဂ့ၢ်ခီၣ်ထံးခီန့ၣ် တဲဝဲဒၣ် ဒုၣ်ဒါသုးမီၤစိရိၤန့ၣ် အကဘီယူၤန့ၣ် အိၣ်ဝဲလၢပှဲၤဘၣ်ဆၣ်သနာ်က့န့ၣ် မ့မ့ၢ်လၢအကဘီယူၤခီန့ၣ် အဝဲဒၣ်အတၢ်သိန့ၣ်တအိၣ်လၢလၢပှဲၤပှဲၤဘၣ်နီၤ. လေယာဉ်ဆီလုံလောက်မှုမရှိခြင်းနီၤ. ဒီးလၢလက်နက်ခဲယမ်းနှင့်ဒရုန်းများ အလျင်မမီခြင်း ခီဖျိလၢတၢ်စုကဝဲၤလၢကျိချံပှၤသၣ်နာ်က့န့ၣ် အတၢ်အိၣ်ဒီးတချုးခံဘၣ်နီၤ ကစၢ်ကတ့ဝဲယၤ အါလၢကစၢ်တ့ဝဲယၤမး ပှ့ၤခဲလၢာ်တမ့ၢ်ဘၣ်. တၢ်လၢဘီသံတၢ်ပှၤကစၢ်တ့သ့လၢနီၤ တၢ် PDF ဖိသမၢဒၣ်ကျိဖးဒိၣ်ချံကစၢ်တ့ခဲလၢာ်န့ၣ် အတၢ်န့ၣ် ယကွၢ်လၢအတၢ်လီၤတဲာ်တပိၢ်ဖး ပဝဲဒၣ်ပပျဲလီၤဝဲဂီၤန့ၣ် ပှၤဒိဝဲန့ၣ် အါလၢကစၢ်တ့ဝဲဒီး တမ့ၢ် original, original န့ၣ် လဲၤတမ့ၢ်မးနီၤ. တၢ်လၢ original ဖိလံန့ၣ် ကွၢ်န့ၣ် ဘျ့ညါကလၢန့ၣ် ထံၣ်အဆၢဆၢ နီၢ်ကဲဘၣ်နီၤ. အအံၤကျိကဘီယူၤအမ့ၣ်ပိၢ်လီၤတဲာ်န့ၣ် တၢ်ကဘီယူၤမ့ၣ်ပိၢ်န့ၣ် အိၣ်ဒီးဒံဆ့တကဘီယူၤလီၤမးနီၤ အဝဲကဘီယူၤဝဲက့ၤမးနီၤ. အဒံဆ့အဆၢန့ၣ် ယကွၢ်စၢ်ဝဲမးနီၤ အဝဲဒၣ်ပဒိဝဲဂီၤန့ၣ် ယကွၢ်စၢ်န့ၣ် အဆၢန့ၣ်ဖျါမးနီၤ. တၢ်လၢအဆၢဖျါန့ၣ် တမ့ၢ်လၢ original မး original န့ၣ် တဖျါဘၣ် ကဘျ့ညါလၢမး. အဝဲဒၣ်ပှၤစီၣ်ကၠိဝဲအလီၢ်န့ၣ် ပှၤစီၣ်ကၠိလၢထးအလီၢ်န့ၣ်နီၤ အပျိၢ်ထီၣ်တဘိတဘိန့ၣ် အကစၢ်တ့ဝဲန့ၣ်လီၤတံၢ်ကျါလံမး. ကန့ၣ်အိၣ်ဒၣ်တၢ်ပိၢ်က့ၤတပိၢ်က့ၤမးနီၤ. ကန့ၣ်အဃိန့ၣ် ခါန့ၣ် ကျိချံပှၤသၣ်တလၢပှဲၤဘၣ် ကဘီယူၤသိန့ၣ်တအိၣ်လၢပှဲၤဘၣ်နီၤ. တၢ်လၢ သုးအတၢ်ကစီၣ်လီၤမးနီၤ စစ်ဘက်ဆိုင်ရာသတင်းရင်းမြစ် မးနီၤ အဝဲသ့ၣ်သုးတၢ်ကစီၣ်န့ၣ် ပှၤတသ့ၣ်တဲပၠးပှၤသ့ၣ်ညါန့ၣ်နီၤ. တၢ်မၤအိၣ်တမံၤဒၣ် ကျိလၢအသူဝဲမုၢ်ဆ့ၣ်မုၢ်ဂီၤန့ၣ် သူဝဲန့ၣ် အတၢ်မ့ၢ်တလၢတပှဲၤဘၣ်န့ၣ် ကထုးထီၣ်သူဝဲကျိချံပှၤသၣ်လၢအပှ့ၤလၢ Russia အိၣ်လၢအသီကျါန့ၣ် ခီဖျိတသူဝဲနီတဘျီဒံးဘၣ်ဒီးကျိချံပှၤသၣ်န့ၣ် စစ်လက်နက်အသစ်များနီၤ စစ်တပ်က လက်နက်ခဲယမ်းအသစ်များ စမ်းသပ်အသုံးပြုမှုများ ရှိနေသဖြင့်နီၤ အခီပညီကျိချံပှၤသၣ်လၢအသီသ့ၣ်တဖၣ်န့ၣ် ကသူဝဲဒီးကစမ်းသပ်မးနီၤ အကလီၤဒူဝဲန့ၣ်ယိၤဒဲးနီၤ ခီပညီတခးဘူးနီတဘျီနီၤ တၢ်ကျိချံပှၤသၣ်မ့ၢ်အဆူၣ်ထဲလဲၣ် ကစၢ်ထဲလဲၣ် အထံယီၢ်မူဆၣ်လဲၣ်န့ၣ် ကသူဝဲယဲန့ၣ်အဃိန့ၣ် လီၤပျံၤလီၤဖုးက့ယဲန့ၣ်အဃိန့ၣ် ခဲန့ၣ်တၢ်ကစီၣ်န့ၣ်တဲဖျါမးနီၤ တဲ ပြည်သူများသတိထားသင့်ကြောင်း အကြံပြုပြောဆိုသည်နီၤ အကသူဝဲကျိချံပှၤသၣ်သ့ၣ်တဖၣ်အဃိန့ၣ်နီၤ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်နီၤ ဘၣ်အိၣ်ဒီးတၢ်ပလီၢ်သးသ့ၣ်အဃိန့ၣ် ဟ့ၣ်တဲ ဟ့ၣ်ကူၣ်ဟ့ၣ်ဖးတဲပၠးဘၣ်န့ၣ်လီၤနီၤ. အဝဲမ့ၢ်တၢ်ကစီၣ်နီၢ်ကီၢ်လီၤနီၤ တၢ်ကစီၣ်အရေးကြီးနီၤ breaking news တဲပၠးဘၣ်မိၢ်ပၢ်သရၣ်သမါနီၤ ဒီးပဝဲဒၣ် ပကလုာ်ဒူၣ်ခဲလၢာ်မးနီၤ အိၣ်လၢထံလီၢ်ကီၢ်ပူၤနီၤ လၢကဆီကီၢ်စဲၣ် ကချ့ၣ်ကီၢ်စဲၣ် ကရ့ၣ်နံၤကီၢ်စဲၣ် ဝဲဒၣ်ကညီကီၢ်စဲၣ် ကီၢ်စဲၣ်လွံၢ်ဘ့ၣ်န့ၣ်ခါန့ၣ် ပျံၤမးနဘၣ်တၢမးနီၤ မ့ၢ်အကစၢ်တၢ်လီၢ်တဆၢ စကဲတိုင်းန့ၣ်မးနီၤ တကိးထီၣ်ဝဲမံၤမးနီၤ ကခးလၢကဘီယူၤန့ၣ်နီၤ အကဆ့ၣ်မူၤဘၣ်န့ၣ်တအိၣ်ဘၣ် ခဲန့ၣ်ကိးဒၣ်လၢကီၢ်စဲၣ်လွံၢ်ဘ့ၣ်န့ၣ်လီၤနီၤ. ကန့ၣ်ပဘၣ်အိၣ်ဒီးတၢ်ပလီၢ်ပဒီနီၤ ဒီးပသုးမုၢ်သံၣ်ဘိသ့ၣ်တဖၣ်န့ၣ် နာ်က့ဒီး တၢ်လၢသုးန့ၣ် အဝဲဆှၢဘၣ်ယၤလံမး တလိၣ်တဲပၠးထဲန့ၣ်ဘၣ်နီၤ ကစၢ်သ့ၣ်ညါဝဲလီၤနီၤ မ့ၢ်တၢ်လၢသုးန့ၣ် မ့ၢ်သ့ၣ်ညါအါထီၣ်ဒီးဂ့ၤက့ၤ တၢ်မၤဒ်ကါခါန့ၣ် လၢဝဲဒၣ်ဒူသဝီဖိနီၤ ဘၣ်ပဘၣ်သ့ၣ်ညါလၢခဲ ဒုၣ်ဒါသုးမီၤစိရိၤန့ၣ် ကစးထီၣ်ဝဲတၢ်ဒုး လၢအပတီၢ်ထီလၢ အဝဲဒၣ်ကလံၤတၢ်ဒုးတကပၤန့ၣ် ကမၤဆူၣ်ထီၣ်ဝဲ ကမၤထီထီၣ်ကန့ၣ်အဃိန့ၣ် ကသူဒၣ်တၢ်စုကဝဲၤလၢတသူညိဘျီန့ၣ် ကန့ၣ်အဃိန့ၣ် ပဝဲန့ၣ် ပဘၣ်အိၣ်ဒီးတၢ်ပလီၢ်ပဒီနီၤ မ့ၢ်သ့ၣ်န့ၣ် လၢဒူသဝီပူၤန့ၣ် တလိၣ်အိၣ်လၢၤဘၣ် ပှၤလၢစကဲတိုင်း မကွေးတိုင်း ပှၤတအိၣ်လၢသဝီပူၤလဲၣ်နီၤ အဝဲသ့ၣ်န့ၣ် စံၣ်ထီၣ်ကၠီလီၤ. ဝဲန့ၣ် ကရၢပစံလံ ခဲန့ၣ် ဝဲဒၣ်ပသဝီ ပှၤကညီသဝီသ့ၣ်တဖၣ်န့ၣ် ဒ်ပနီၣ်ဘၣ်န့ၣ် ပှၤမ့ၢ်ခးလီၤကျိဖးဒိၣ်န့ၣ် ဘၣ်လၢသဝီပူၤန့ၣ် ဘၣ်ကွ့ၢ်ကွ့ၢ်မး အနီၢ်သဝီန့ၣ် တလိၣ်အိၣ်လၢၤ ဘၣ်စံၣ်အိၣ်ခူသူၣ်သ့လံနီၤ သူဒူသဝီတမၤဘၣ်နီၤ ဘၣ်ပာ်တီၢ်ကွံာ်ဘၣ်ကဲနီၤ လၢညါ ပလဲၤခီဖျိဘၣ်ပတူၢ်ဘၣ်န့ၣ် ရၤမ့ၢ်ဒံးမးနီၤ ဖၠါလံဖၠါနလိၣ်တဲဝဲလဲၣ် နသီၣ်မးဒိၣ်ဘၣ်န့ၣ် ဟးအိၣ်လၢပှၢ်ပူၤန့ၣ် သီၣ်မူခုၣ်မးတန့ၢ်ဘၣ် ထဲန့ၣ်ညါမးနီၤ ခဲန့ၣ် ဘၣ်စံၣ်အိၣ်ဝဲကၠီကၠိတလီၢ် ကကမၤဝဲဒၣ်ခဲအံၤ ကလံၤတၢ်ဒုးသုးလၢအပတီၢ်ထီယဲအဃိန့ၣ် ပဘၣ်ပလီၢ်ပဒီသးကိးဂၤလီၤနီၤ. တၢ်ကစီၣ်န့ၣ် ယကံအဃိဒီး ထံၣ်ဘၣ်ခါအံၤ post တီဝဲခဲန့ၣ် ဖိလီၤယတဲဘၣ်မိၢ်သရၣ်သမါနီၤ တဲဝဲစးထီၣ်လဲၣ် စးထီၣ်မးဖဲ 14 သီ 14 သီဟါခီလီၤန့ၣ် စးထီၣ်ခးလံမးနီၤ. ကန့ၣ်အဃိန့ၣ် ဖဲ 14 သီမဟါတနံၤ ပတဲလၢကလံၤကျါနီၣ်ဘၣ်န့ၣ် သုးက့ 5 ဟီန့ၣ် ကဘီယူၤဟးဆှၣ်ရၤရၤဒီးလၢဖၣ်ပူၣ်တပၤန့ၣ် ဖၣ်ပူၣ်အခိၣ်ဖျဲၣ်ဒီးညါမးနီၤ. ကန့ၣ်အဃိန့ၣ် ပအဲၣ်ဒိးတဲဘၣ် ပဘိၣ်ပှံသရၣ်သမါလၢအိၣ်လၢကီၢ်ပူၤသ့ၣ်တဖၣ်နီၤ ဒ်သိးတၢ်လီၢ်ခိၣ်တီ တိၢ်ညိဂ့ၤဖီၣ်ထၣ်ဂ့ၤန့ၣ် တိၢ်ညိဖီၣ်ထၣ်န့ၣ် ကဘီယူၤန့ၣ် မ့ၢ်ဘၣ်လၢတၢ်ပူၤကွံာ်န့ၣ် ဟဲခးက့ၤဖီၣ်ထၣ်န့ၣ် ဟဲခးမးမးနီၤ. တၢ်လီၢ်တဖၣ်န့ၣ် ကြၢးပအိၣ်ပလီၢ်သး တၢ်လီၢ်ခိၣ်တီသဝီကိးဖျၢၣ်လၢ်နီၤ. ဒီးဖဲန့ၣ်ဖဲသ့ၣ်တဖၣ်န့ၣ် အါတက့ၢ်ဒုးဝဲကလၢထးဝါမးန့ၣ် ထးဝါန့ၣ် မုၢ်မဆါခီန့ၣ် ကွၢ်လီၤကၠိဖျါ တၢ်ထးဝါတၢ်န့ၣ် နကွၢ်လီၤနဆဲးန့ၣ်မ့ၢ်ဘျီကလဲၣ်နီၤ နသ့ၣ်ညါကိးဂၤလီၤ. ကန့ၣ်အဃိန့ၣ် ဘၣ်ပလီၢ်သးလီၤနီၤ. တၢ်ကစီၣ်တခါန့ၣ် မ့ၢ်အရေးကြီးအဃိက့ၤ ယတဲဘၣ်မိၢ်ပၢ်သရၣ်သမါန့ၣ်လီၤနီၤ. ဒီး ယကတဲဘၣ်ဘၣ်ဒီးတၢ်ကစီၣ်လၢဖဲမဟါတနံၤ ဒုၣ်ဒါသုးမီၤစိရိၤ ပခးအတၢ်သံစရီနီၤ. မဟါနံၤန့ၣ် တၢ်အိၣ်စှၤန့ၣ် အစရီန့ၣ် တၢ်ဒုးကစီၣ်န့ၣ်အိၣ်ဒီဒူၣ်နီၤ, ဘၣ်ဆၣ်သနာ်က့န့ၣ် အတပာ်ဖျါဒံးဘၣ်, ဘၣ်ဒၣ်တၢ်တလီၤတံၢ်လီၤဆဲးဒံးဘၣ်နီၤ, ယကသ့ၣ်မံၤန့ၣ် ယနာ်က့ အမၤဝဲတၢ်လၢဆဲးမး ဖိးလီၤဝဲယမနီၤ, တၢ်မ့ၢ်သံဝဲအါကတၢၢ်န့ၣ် မၤတနံၤ မကွေးတိုင်းနီၤ ရေစကြိုမြို့နယ်န့ၣ် သံဝဲ 15 ဂၤ မကွေးတိုင်းန့ၣ်သံအါ, မကွေးတိုင်းန့ၣ် တၢ်ကစီၣ်ဟးနီၢ်ကၠိတဘိဒံး, ပှၤလဲၤခးတနံၤဃီန့ၣ် တၢ်လီၢ်ခွံတီၤန့ၣ်, ခးလၢဝဲဒၣ် 107 မးလၢလဲၣ်နီၤ, စံးယပျ့မးန့ၣ် မၤလၢခွံတီၤန့ၣ်, အတၢ်သံအီၤန့ၣ် တဲဝဲ 31 ဂၤပာ်ဖျါန့ၣ် တၢ်မၤဖံးန့ၣ် တဟဲထီၣ်ဒံးဘၣ်နီၤ, တၢ်မၤပာ်ဖှိၣ်ဝဲတဘျီဃီတဘျီဃီညါမနီၤ, ဒီးစကဲန့ၣ်ကနံၤ ကီၢ်ဆၣ်န့ၣ် သံဝဲဒၣ်ယဲၢ်ဂၤနီၤ, ပဲခူးတိုင်း မင်းလှကီၢ်ဆၣ်န့ၣ် သံဝဲတဂၤ, ပဲခူးတိုင်း မင်းလှကီၢ်ဆၣ်န့ၣ် ကမ့ၢ်ဝဲလၢ ပှၤခးသံဝဲဒၣ် သဝီသးပှၢ်န့ၣ်လီၤနီၤ တမ့ၢ်တဂၤန့ၣ်, မ့ၢ်ကချင်ပြည်နယ် ဝိုင်းမော်န့ၣ် အတပာ်ဖျါဒံးဘၣ်နီၤ, အဖီသမူဝဲမးဒၣ်, တဲဝဲဒၣ် ခမရ 389 တပ်မ နီၤ ဒုတပ်ရင်းမှူး နဲ့ အဖွဲ့ကို အရှင်ဖမ်းဆီးထားနီၤ, ဖဲပှၤ ကဆ့ကီၢ်စဲၣ်ဖဲ ဝိုင်းမော် ကီၢ်ဆၣ်ပူၤဖဲမဟါ ပှၤဖီၣ်န့ၢ်ဝဲဒၣ် ကါတခိၣ်န့ၣ်မးနီၤ ဒုၣ်ဒါသုးမီၤစိရိၤလဲၤထီၣ်ကီၢ်ဒီး ပှၤခူၣ်ထူတၢ်လီၢ်န့ၣ် ပှၤဖီၣ်န့ၢ်အချုးဒီးသထ့သ့ၣ်ကွဲဒီးကစၢ်ဒီးခ့ယီၢ်ပှၤန့ၣ် ကါတဘ့ၣ်န့ၣ် အိၣ်ပှဲၤဂၤပှဲၤဂၤန့ၣ် တပာ်ဖျါန့ၣ်ကဲဒံးဘၣ်ခဲန့ၣ်, မ့ၢ်ပာ်ဖျါန့ၣ် ကပာ်ဖျါလၢသုးလီၤမးနီၤ မ့မ့ၢ်လၢတဝီဖိန့ၣ် တပာ်ဖျါဝဲ အခါန့ၣ်တပာ်ဖျါဒံးဘၣ် ကွဲးလီၤဝဲလၢ ခမရ 389 တပ်မ နီၤ ဒုတပ်ရင်းမှူး နဲ့ အဖွဲ့ကို အရှင်ဖမ်းဆီးထားနီၤ ဖီၣ်ဃာ်ပာ်န့ၣ် မ့ၢ်ပှဲၤဂၤလီၤန့ၣ် တတဲဖျါဝဲဒံးဘၣ်နီၤ, ခဲန့ၣ် တဲဖျါတၢ်လီၢ်သၢတီၤလီၤမးနီၤ, မကွေး စကဲဒီးပဲခူး 15 ဂၤ တတီၤယဲၢ်ဂၤ တတီၤတဂၤဒီး ခဲလၢာ်အိၣ် 21 ဂၤန့ၣ်လီၤနီၤ, ဖဲမဟါတနံၤ ဒုၣ်ဒါသုးမီၤစိရိၤန့ၣ် အတၢ်သံ 21 ဂၤညါကလဲၣ်နီၤ ဒီးတၢ်ကစီၣ်န့ၣ် အိၣ်ဝဲဒၣ်ပှဲၤန့ၣ်လီၤနီၤ, စံးဘျုးဘၣ်က့ၤ မိၢ်ပၢ်သရၣ်သမါလၢကီၢ် ယတၢ်ကစီၣ်မ့ၢ်အိၣ်ဆူၣ်လီၤကီၢ် မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုး, တၢ်ဘျုး.